မဆါအံၤ ဖ့ၤဘြူၤအါလါထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲကီၢ်စဲၣ် ဘ့န့ၣ်ကီၢ်ဆၣ်, ဖ့ၤဘြူၤအါလါထီၣ် 2 သီ မုၢ်နၤခီအနၣ်ရံၣ် 10 မံးနံး 20 ဆၢကတီၢ် တၢ်စိၤအသဝီကပၤ ကီၢ်ကဒဲးအကျဲ ဆိၣ်တၢ်လီၢ်ကဝီၤ သးစၢ်သ့ၣ်တဖၣ်ဖီၣ်ဝဲဒီးကထီနုာ်ဝဲလၢ သုးတၢ်သိၣ်လိ ကညီတၢ်မုာ်တၢ်ခုၣ် KNU KNLA PC အသုးကျိၤခိၣ်ခံ ဟ့ၣ်ထဲအီၤ အမံၤအဝဲတမံၤလၢ တုံတုံကၠံန့ၣ် ဘံလ့မြို့ပြ အနဝကအပှၤသုးဖိသ့ၣ်တဖၣ် တၢ်ခးသံကွံာ်အီၤအိၣ်န့ၣ်လီၤ. ဖဲတလဲကီၢ်စဲၣ် ယ့ကီၢ်ဆၣ် ကၠါအသဝီ သုးမီၤစိရိၤအသုး ခမရ 591 အသုးရ့ၣ်တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 3 သီ ဂီၤခီ 5 နၣ်ရံၣ်ဆၢကတီၢ် KNLA သုးရ့ၣ် 27 ပှၤသုးဖိ RMA ယၤမညးသုးမုၢ် အပှၤသုးဖိ 1GF နီၣ်ဂံၢ် 8001 သုးရ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝးနုာ်ဒုးဝဲ တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်လွံၢ်ဂၤအိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢ ခၠီၣ်ကီၢ်စဲၣ် ဖလၢအဝ့ၢ် ဖ့ၤဘြူၤအါလါထီၣ် 3 သီအနံၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်သဲကျိၤဒီး CNA ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ဒုးအီၤအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 30 ဒီး ဘၣ်ဒိဘၣ်ထံးအဂၤ 20 လၢအဘျဲၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် ဆၢပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲကျိအကလုာ်ကလုာ်အခိၣ် 30, ကျိချံဒၢဒီးကျိချံဝးသးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိက့ၤဂုာ်ကွံာ်အသးသ့ၣ်တဖၣ်န့ၣ် ဆၢပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်လုၢ်ဒုးအီၤအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် ပှၤဃ့ၢ်မှံဟးဖျိးဟဲအိၣ်ကဒုတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 2 သီ ဟါခီ အဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ အသး 85 နံၣ် ဖုသးပှၢ်တဂၤသံကွံာ်ဒီး အသးအနံၣ် 60 ဒီး 65 နံၣ် အပိာ်ခွါခံဂၤ ဘၣ်ဒိဘၣ်ထံးဒီးဟံၣ်သ့ၣ်တဖၣ် မ့ၣ်အူအီဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဝဲမီၢ်ကီၢ်ဆၣ် ဖ့ၤဘြူၤအါလါထီၣ် 2 သီအနံၤ KIA အပှၤသုးဖိသ့ၣ်တဖၣ်န့ၣ် လမၠဲၣ်လီၢ်ကဝီၤဒီး မၤနါလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤတနီၤန့ၣ် မၤန့ၢ်ဝဲဝံၤအလီၢ်ခံ ဖ့ၤဘြူၤအါလါထီၣ် 3 သီအနံၤ သုးမီၤစိရိၤပှၤသုးဖိအဂၤ 300 အသုးကျိၤဟဲက့ၤထီၣ်အဃိ KIA ပာ်ဖှိၣ်ပှၤသုးဖိသ့ၣ်တဖၣ်တၢ်ဒုးအီၤဒီး တၢ်ဒုးက့ၤကဲထီၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးအဃိ က့ၤဂုာ်ကွံာ်အသးလၢ မၤနါတခီပၤဒီး တၢ်ဒုးကဲထီၣ်ဃုဂီၤအတီၢ်ပူၤန့ၣ် သုးမီၤစိရိၤပှၤသုးဖိဟံးန့ၢ်ဝဲခီၣ်တဃာ်တၢ်လီၢ်ကဝီၤသဲတီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအစိာ်ဒီးတၢ်စုတၢ်ကဝဲၤဒီး drone သ့ၣ်တဖၣ်န့ၣ် KIA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ် အိၣ်လွံၢ်ဂီၤဒီး မြစ်ကြီးနား အဝ့ၢ်တခီပၤသနာ်က့ အပှၤသုးဖိခးစဲၤလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဒီး KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဝဲမီၢ် ဖၣ်ကၣ်ဒီး မိၢ်ညါကီၢ်ဆၣ် အ့ဒီးလီၢ်ကဝီၤတခီပၤန့ၣ် တၢ်ဒုးကဲထီၣ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် ပျံၤဒီးသးအသဝီဒီး တၢ်ဆါအသဝီကိးညါပူၤ လၢမုၢ်ဆါ ဖ့ၤဘြူၤအါလါထီၣ် 4 သီ ဂီၤခီအဆၢကတီၢ် AA သဝီတခီပၤထီၣ်ဒီး သုးမီၤစိရိၤပှၤသုးဖိအသုးကျိၤန့ၣ် ဝးနုာ်လၢသဝီကိးညါပူၤ ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအဃိ ဒူဖိသဝီဖိသ့ၣ်တဖၣ်ဒီးတၢ်ကပိာ်ကပၤ ဒူဖိသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. သဝီကိးညါပူၤ သဝီဖိသ့ၣ်တဖၣ် ဘၣ်တၢ်ဖီၣ်အိၣ်တအိၣ်န့ၣ် ဘၣ်တၢ်ဃုသ့ၣ်ညါအဖဲမုၢ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် သကဲးကၠ့အသဝီ လၢမုၢ်ဆါ ဖ့ၤဘြူၤအါလါထီၣ် 4 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤအသုးလ့ၣ်ဒံ ဟဲတ့ၢ်လီၤမ့ၣ်ပိၢ်လီၤတဲာ်လၢသီခါဖၠးတၢ်လီၢ်ကဝီၤဒီး သဝီအခိၣ်ထီၣ် တၢ်ဘါသရိာ်တၢ်လီၢ်ကဝီၤတခီပၤ လီၤတဲာ်ပိၢ်ဖးထီၣ်အဃိ လီၢ်ကဝီၤဖိသံကွံာ်ခံဂၤဒီး ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မကွ့ကီၢ်ဒိၣ် မ့လးကီၢ်ဆၣ် ဖ့ၤဘြူၤအါလါထီၣ် 3 သီ မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ် စံဒီအသဝီဒီး မ့ကၣ်အသဝီအကဆူး သုးမီၤစိရိၤပှၤသုးဖိအသုးသိလ့ၣ်သၢစိဒီး ပှၤသုးဖိအဂၤ 90 အိၣ်ပတုာ်တဃာ်ဝဲအဆၢကတီၢ်န့ၣ် United States of Burma's Army အပှၤသုးဖိသ့ၣ်တဖၣ် ဝးနုာ်ဒုးဝဲအဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. သုးကျိၤဝဲန့ၣ်န့ၣ် ဖ့ၤဘြူၤအါလါထီၣ် 4 သီ မုၢ်ဆါအံၤဂီၤခီအဆၢကတီၢ် တဟဲပ့ၤရ့ၣ်နီၣ် ဟီၣ်လီၢ်ကဝီၤအကိးညါပူၤ ကိသိအသဝီ အကျဲ ကလဲၤထီၣ်ဝဲလၢ ဇံဒီအသဝီတခီပၤ အသုးသိလ့ၣ်သၢစိ ထီၣ်ဒီးဖဲဂီၤခီ 9 နၣ်ရံၣ်ဆၢကတီၢ်န့ၣ် ဘၣ်တၢ်ဒုးအီၤလၢအသီတဝီဒီး အသိလ့ၣ်လၢလီၢ်ခံကတၢၢ်တစိဘၣ်ဒိဒီးထီၣ်ဒီးတန့ၢ်ဘၣ်. ဘၣ်တၢ်ခးအဃိ ပှၤသုးဖိပာ်လၢသိလ့ၣ်ဖီခိၣ်သံကွံာ်ခဲလၢာ်ခဲဆ့ 15 ဂၤအိၣ်န့ၣ်လီၤ. ဘၣ်တၢ်ခးဝံၤလီၢ်ခံ အမဲာ်ညါသုးသိလ့ၣ်လဲၤခံစိဟဲက့ၤလီၤဝဲဒီး ခးဝံၤဝီၤဒၣ်လၢကျိဖးဒိၣ်သ့ၣ်တဖၣ်ဝံၤ အပှၤသုးဖိအသံအစိၣ်သ့ၣ်တဖၣ်ဒီးဘၣ်ဒိဘၣ်ထံးသ့ၣ်တဖၣ်န့ၣ် တီၣ်ထီၣ်ဝဲလၢသိလ့ၣ်ဖီခိၣ်က့ၤတီၣ်ဝဲအိၣ်န့ၣ်လီၤ. ကစီၣ်မ့ၢ်တၢ်လီၤတၢ်ဘျုး.